Hello, ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ July အသီ 10 2022 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ် Global ကညီ News ဒီးကပာ်ဖျါထီၣ်န့ၢ်သုပှၤ Sri Lanka ဖိသ့ၣ်တဖၣ် လဲၤ party လၢ president အဟံၣ်နီၤ. အဃိသတးန့ၣ် လဲၤဒိယၤဝဲဒၣ် selfie နီၤ. Selfie န့ၣ်ကဲမတၤဒ်လဲၣ်. တၢ်ဝဲန့ၣ် selfie. Okay, ဒီးအဝဲအံၤန့ၣ်မ့ၢ်ဒၣ် Sri Lanka president န့ၣ်လီၤ. ဒီးတၢ်ကဲထီၣ်သးဒ်လဲၣ်, ဘၣ်မနုၤဃိလၢ ပှၤသ့ၣ်တဖၣ်အံၤ ဘၣ်လဲၤနုာ်ဝဲဒၣ်လၢ အဝဲန့ၣ် သမ္မတ president ဒီးအကိတိာ်အဟံၣ်လဲၣ်. လၢလါ July 9 သီအနံၤန့ၣ် ပှၤကမျၢၢ်သ့ၣ်တဖၣ် လဲၤနုာ်လီၤ ဒီးမၤန့ၢ်ဝဲဒၣ် သိမ်းပိုက်ဝဲဒၣ် သမ္မတ ကိတိာ် အဝဲန့ၣ် president ဒီးကီၢ်ခိၣ်ဒီးအဝဲန့ၣ် ကိတိာ်အဟံၣ်ဒီးဝဲန့ၣ်လီၤ. ဒီးအဝဲသ့ၣ်တဖၣ်လဲၤနုာ်လီၤဒီးအီၣ်တၢ်အီတၢ် ဒီးဒိဝဲဒၣ် selfie ဒီးအီမူအီပျီၣ်ဝဲဒၣ်ဖဲန့ၣ်, သုကထံၣ်ဘၣ်ဒၣ်တၢ်ဂီၤဖဲအံၤ, မၤဒ်လဲၣ်ဧါ, ပှၤ Sri Lanka ဖိသ့ၣ်တဖၣ်ဒိဖဲဘှၢဘှၢ လၢအကီၢ်ခိၣ်ဒီးကိတိာ်အဟံၣ်နီၤ, ဒီးလၢအံၤတဒူၣ်မၤကဒီးမတၤဒ်လဲၣ်. လၢအံၤဒုးမၤကဒီးပှၤ thousand နီၤ, တၢ်ခါအံၤသုကကိးဒ်လဲၣ် ယကိးမးတဘၣ်လၢၤဘၣ်. လၢအံၤတဖုန့ၣ် ဆ့ၣ်နီၤဒံး party ဘျီဒ်န့ၣ် ဒိပၠး selfie ဒိပၠးဒီး camera တၢ်ဂီၤနီၤ. အဃိန့ၣ် လၢအံၤတဂၤန့ၣ် ဆ့ၣ်နီၤ ဆဲးသးကဲနီၢ်ပၤမုၢ်, ဒုးဝဲန့ၣ်လၢလီၢ်မံခိၣ်ဂၤဒီး ဒီးနီၢ်တယၣ်နီၤ, လၢနီၢ်တယၣ်ဒီးလီၢ်မံခိၣ်ဒီး အဝဲအံၤန့ၣ်မ့ၢ်ဝဲဒၣ်နီၤ president အဟံၣ်, မ့ၢ်ဝဲဒၣ် ဝန်ကြီး prime minister အဟံၣ်. ဖိဒံဖိသၣ်တနီၤဒိဝဲဒၣ်တၢ်ဂီၤလၢ အဝဲန့ၣ်ဖူ ခီၣ်ထံး ဒီးတနီၤန့ၣ် ဖီအီၣ်တ့ၤအီၣ်မ့ၤချီၣ်အတၢ်ကပီၤဧါလၢ ဟံၣ်လီၢ်ခံတနီၤ, ဒီးတနီၤန့ၣ် ဆူၣ်ဆ့ကၤဒါလီၤဒီးအီၣ် picnic. Okay, တၢ်သ့ၣ်တဖၣ်အံၤ မၤမတၤဒ်လဲၣ်, ပှၤသ့ၣ်တဖၣ်အံၤမၤမတၤဒ်လဲၣ်. ဒီးခဲအံၤန့ၣ် Sri Lanka, Sri Lanka president ဒၣ်ဝဲ ဒီးအကိတိာ်ဒၣ်ဝဲန့ၣ်, အကိတိာ်ဒၣ်ဝဲန့ၣ် အၢၣ်လီၤဝဲဒၣ်လၢကဟးထီၣ်ဝဲဒၣ်လၢ အလီၢ်အလၤဒၣ်ဝဲ, ဘိးဘၣ်သ့ၣ်ညါလီၤဝဲဒၣ် လၢကဟးထီၣ်ဝဲဒၣ်လၢအလီၢ်အလၤဒၣ်ဝဲ, ဘၣ်ဆၣ်ဒီး အတဟးထီၣ်ဝဲဒၣ်လၢအလီၢ်အလၤဒံးဘၣ်အဃိသတးန့ၣ်, တၢ်မနုၤမးတကဲထီၣ်ဒံးဘၣ်အဃိန့ၣ်, ပှၤကမျၢၢ်သ့ၣ်တဖၣ် protest ဝဲဒၣ်, ပှၤကမျၢၢ်သ့ၣ်တဖၣ် ဆန္ဒပြဝဲဒၣ်, လဲၤနုာ်လီၤဝဲဒၣ်လၢ သမ္မတအိမ်တော် president ကီၢ်ခိၣ်ဒီးကိတိာ်အဟံၣ်ဒၣ်ဝဲ, ဒီးလဲၤနုာ်လီၤဒီးဟံးန့ၢ်ဝဲဒၣ်တၢ်လီၢ်ဖဲန့ၣ်န့ၣ်လီၤ. ဒီးဘၣ်မနုၤဃိလဲၣ်, လၢ Sri Lanka ထံကီၢ်ဒၣ်ဝဲန့ၣ် မုၢ်ကျိၤဝဲၤကွာ်ဒၣ်ဝဲန့ၣ် တၢ်ကီတၢ်ခဲအိၣ်ဝဲဒၣ်အါမး, မုၢ်ကျိၤဝဲၤကွာ်ဟးဂီၤ, dollar ပြတ်တောက်ခြင်း, စ့ dollar သ့ၣ်တဖၣ်တအိၣ်လၢၤဘၣ်, ဒီးရ့နီၣ်သိမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ, တၢ်အီၣ်တၢ်အီဒၣ်လဲာ်န့ၣ် ပှ့ၤဝဲဒၣ်တန့ၢ်ဘၣ်. ခီဖျိလၢ ကျိၣ်စ့သ့ၣ်တဖၣ်န့ၣ် အပှ့ၤလီၤ ကျိၣ်စ့အလုၢ်အပှ့ၤတအိၣ်လၢၤဘၣ်. တကးဒံးဘၣ်န့ၣ် ခီဖျိလၢအထံအကီၢ်ဒၣ်ဝဲန့ၣ် အဒ့ၣ်ကမၣ်အိၣ်ဝဲဒၣ်ဒီးထံဂုၤကီၢ်ဂၤအါမး, အဃိန့ၣ် အဝဲသ့ၣ်အ စီးပွားရေး အမုၢ်ကျိၤဝဲၤကွာ်ဒၣ်ဝဲန့ၣ် လီၤပှီၢ်ကွံာ်ဝဲဒၣ်, ဒီး ဘဏ် သ့ၣ်တဖၣ်စ့ၢ်ကီးလီၤပှီၢ်ကွံာ်ဝဲဒၣ်, ပှၤကမျၢၢ်လၢထံကီၢ်ဒီဘ့ၣ်ဒၣ်ဝဲန့ၣ် protest ဝဲဒၣ်, ဒီးတကးဒံးဘၣ်န့ၣ် နုာ်လီၤဟံးန့ၢ်ကွံာ်ဝဲဒၣ် ကီၢ်ခိၣ်ဒီးကိတိာ်အဟံၣ်န့ၣ်လီၤ. ခဲအံၤန့ၣ် ကီၢ်ခိၣ်ဒီးကိတိာ်ဒၣ်ဝဲန့ၣ် ဘၣ်ဟးဃ့ၢ်ထီၣ်ဝဲဒၣ်, ဒီးဘၣ်အိၣ်ခူသူၣ်ဝဲဒၣ်န့ၣ်လီၤ. ခဲအံၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် အဝဲသ့ၣ်ကဒုးအိၣ်ထီၣ်ဝဲဒၣ်ပဒိၣ်အသီတဖုန့ၣ်လီၤ. အဃိန့ၣ် ပဒိၣ်သ့ၣ်တဖၣ်အံၤပၢတၢ်န့ၣ် အတကျၢၤသံဘၣ်, ဒီးစံၣ်လီၤလၢအလီၢ်အလၤစ့ၢ်ကီးန့ၣ် တကဲဘၣ်. နမ့ၢ်ကွၢ်ဝဲဒၣ်လၢအဟံၣ်ဃီန့ၣ်နီၤ, တဘၢန့ၣ်လၢစီၤပၤအနီသ့ၣ် နကွၢ်ဝဲဒၣ်ဟံၣ်သ့ၣ်တဖၣ်န့ၣ် ဂ့ၤဝဲဒၣ်ဒိၣ်မး, အိၣ်ဝဲဒၣ်ဒီးတၢ်ပိာ်ထံလီၤသ့ၣ်, ဟံၣ်ဒိၣ်ကျိၤသွါနီၤ, လီၢ်မံသ့ၣ်န့ၣ် တဘၢမးဒ်စီၤပၤ, ဘၣ်ဆၣ်ဒီး မ့မ့ၢ်အပှၤထံဖိကီၢ်ဖိတခီန့ၣ် အီၣ်တအိၣ်အီတအိၣ်ဘၣ်, တၢ်ပှ့ၤကလံၤဒိၣ်, စ့သ့ၣ်တဖၣ်န့ၣ် နပှ့ၤအီၣ်တၢ်မးတန့ၢ်လၢၤဘၣ်, ဘဏ်သ့ၣ်မနုၤသ့ၣ်တမၤတၢ်လၢၤဘၣ်, တၢ်ဖံးတၢ်မၤဒီးတအိၣ်ဘၣ်. အဃိန့ၣ် ပှၤကမျၢၢ်သ့ၣ်တဖၣ်တူၢ်ဝဲဒၣ်တပှဲၤလၢၤဘၣ်, တုၤလၢအဝဲသ့ၣ်တဖၣ်န့ၣ် ကဘၣ်ပြူထီၣ်ဝဲဒၣ်, လဲၤနုာ်လီၤဝဲဒၣ်လၢ အဝဲန့ၣ် ကိတိာ်ဒီး ကီၢ်ခိၣ်အဟံၣ်, ဟံးန့ၢ်ကွံာ်ဝဲဒၣ်တၢ်လီၢ်, နကထံၣ်ဝဲဒၣ်အဃိန့ၣ် ဆ့ၣ်နီၤဒိဖဲတနီၤ, ဆ့ၣ်နီၤဂဲၤလိာ်ကွဲတၢ်စဲးတနီၤ, ဆ့ၣ်နီၤဒီးမၤတၢ်အိၣ်ဖှိၣ်အမၤမနုၤဧါနီၤ, ဒိလီၤ selfie ဆဲးလီၤအဲၣ်ဂၤဒီးသးတနီၤ, လၢလီၢ်မံဖီခိၣ်ဘၣ်သ့ၣ်သ့ၣ်တမံဘၣ်နီတဘျီဘၣ်နီၤ, လီၢ်မံကပုာ်ဒံး မံလီၤဒီးတီၢ်ကျဲထီၣ်ဂၤဒီးခီၣ်ဒ့သူပံကွံတနီၤ, ဒီးလၢအဟံၣ်ဒိၣ်ကျိၤသွါသ့ၣ်တဖၣ်အံၤနီၤ, ဆၢထၢၣ်လၢန့ၣ် party အီၤသ့ၣ်ညါဘၣ်, လၢန့ၣ်ဖိသၣ်တဂၤဒီးကၠီဖိအဲၣ်ဖိတဖျၢၣ်နီၤ, လၢထံကမါခီၣ်ထံးန့ၣ် ဒိးဘၣ်ဒီးတၢ်ဂီၤဖီအီၣ်တ့ၤအီၣ်နီၤ, အဃိန့ၣ် ခိၣ်နၢ်မ့ၢ်တဂ့ၤဘၣ်န့ၣ် ဘၣ်ဒိဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးလၢအကျါန့ၣ် ပနၢ်ဟူဂၤဒီးလၢ သင်ဇာဝင့်ကျော် လၢအမ့ၢ်ဒၣ်ကီၢ်ပယီၤ celebrity မံၤဟူသၣ်ဖျါ မ့ၢ်ဒိတၢ်ဂီၤန့ၣ် အခံတခုခုနီၤ, အနုနုပံဖးဒိၣ် ဖိသၣ်ခွါကွၢ်မုၢ်ကတၢၢ်လီၤ. ဒီးတဲဒၣ်လၢအလဲၤဟးဝဲဒၣ်လၢယိၤဒိၣ်သုးအကျါဒီး တၢ်ဖီၣ်အီၤ ပယီၤသုးဖီၣ်အီၤဒီး အမ့ၢ်ဧါတမ့ၢ်ဧါ တသ့ၣ်ညါဘၣ်. ခဲကဲဒီး ခဲက့ၤပၢၢ်ထီၣ်ဂၤဒီး ဆ့ကၤ sexy အီၤ တသ့ၣ်ညါဘၣ်အဃိန့ၣ်နီၤ, ခဲအံၤဒုးယထံၣ်ဒံးဒၣ်လီၤလၢ တၢ်ကစီၣ်ပြံသ့ၣ်တဖၣ်လၢ social media ဒ်သိး Facebook သ့ၣ်မတၤဒ် ပှၤ post လီၤဝဲလီၤ. အဃိန့ၣ် အိၣ်ခိးဒိကနၣ်စၢ်ဝဲနီၤ, ပတဲတဘၣ်ဘၣ် သင်ဇာဝင့်ကျော် တဂၤအံၤ. Okay ဒီးခဲအံၤန့ၣ် ယကပျးန့ၢ်သုတၢ်လၢပှၤအမဲရကၤဖိသ့ၣ်တဖၣ်န့ၣ် ပှၤကိးဝဲဒၣ်ဒ်လဲၣ်. အမဲရကၤဖိတနီၤန့ၣ် stupid နီၤ, ဒီး stupid ဒ်လဲၣ်န့ၣ် ကွၢ်စၢ်ဝဲထံ ဆိးလီၤဝဲဒၣ်ပှၤခးပိၢ်ထီၣ်မ့ၣ်အူတခါန့ၣ် လၢအခံပူၤနီၤ, ဒီးမၤပိၢ်ထီၣ်ဝဲ, ယဆၢလၢအခံကသဲၣ်ဖး Happy 4th of July! ကပ့ၤဃာ် music နီၤ, copyright အိၣ်မး, နကွၢ်စၢ်န့ၣ် တၢ်ဂဲၤဂဲၤလၢအတဘၣ်လီၢ်ဘၣ်ကျဲနီၤ. တၢ်ကလဝါ, ကလဝါတနီၤနီၤ ဒိၣ်ထီၣ်ဘၣ်လၢထံကီၢ်သဘျ့ထံမုၢ်ကီၢ်ပၢၤန့ၣ် အဝဲသ့ၣ်ယၤ တထံၣ်ဘူးတၢ်ဖှီၣ်တၢ်ယာ်တၢ်ကီတၢ်ခဲဘၣ်, ဂဲၤလၢအတလီၤဂဲၤဘၣ်သ့ၣ်, ဃူလၢအတလီၤဃူဘၣ်သ့ၣ်, နကွၢ်စၢ်, တၢ်ဆွံနုာ်မ့ၣ်အူလၢအခံပီၤပူၤဒီးမၤပိၢ်ထီၣ်ဝဲ, တၢ်ကဲအံၤတဒူၣ်ဒီး ယတဲတမုာ်လၢၤဘၣ်အံၤ, သုအိၣ်ဒီးသုဖိတနီၤ, ဖိသၣ်တနီၤန့ၣ် တဲဆၢတၢ်သ့ဘၣ်နီၤ, ယကပျးန့ၢ်သုဘၣ် ဖိသၣ်တဂၤအံၤ တဲဆၢလၢထံၣ်ကွၢ်လီၤအဲၣ်ညါ ကွၢ်စၢ် You did touch his food. I watched you touch it. Daddy watched you touch it. You didn't touch the food. You did touch the food. ဖိသၣ်ဒီးတဲအါဒၣ်ဒီး ပှၤသးပှၢ်ဖးသ့ၣ်ညါနီၤ, အိၣ်မးဖိသၣ်, okay. လဲၤဟးလၢစီၤတကိးထးဒီး ထံၣ်ဘၣ်စ့ၢ်ကီး အဝဲန့ၣ် ပှၤတနီၤနီၤဒီး ဟံးစုကွၢ်မဲာ်ယၤဒီး ဒိသကိးတၢ်ဂီၤဒီး သးခုဒိၣ်မး, မုၢ်ဂၤတဂၤယၤ မုၢ်ဂၤတဂၤအံၤ အဖိမုၣ်ဒိၣ်တၢ်ဂ့ၤပသ့အီၤ ဖိမုၣ်ခံဂၤအံၤန့ၣ် အအိၣ်ဟဲဝဲဒၣ်လၢ Omaha, Omaha, Omaha န့ၣ် အိၣ်လၢ Nebraska ပူၤမ့ၢ်ဧါ, Omaha Nebraska နီၤ. ဒီးအဖိမုၣ်ခံဂၤန့ၣ် လီၤအဲၣ်လီၤကွံညါ မ့ၢ်အတဃံးအီၤ ဘူးကလီၤဂာ်လိာ်သးနီၤ. ဒီးအဖိခွါသ့ၣ်, အဖိခွါသ့ၣ်နာ်က့ ဒိၣ်တၢ်ဂ့ၤကိးဂၤဒဲးလီၤ. ဟ့, မုၣ်ကနီၤဖိသးခွါသ့ၣ်နီၤ သုသ့ၣ်ညါမုၢ်ဂၤတဂၤအံၤမ့ၢ်ဧါ, လၢန့ၣ်ဆၢထၢၣ်လၢအကျါန့ၣ် ယကဲယပုၢ်တဂၤလီၤ. အဃိန့ၣ် ယကွၢ်အဖိသ့ၣ်န့ၣ် ပှၤဖိလၢအဝဲန့ၣ် အနၢ်လိၤအပာ်ကဲဧါန့ၣ် ယသ့ၣ်ညါ. မုၢ်နုာ်ဃီ ပှၤဖိသၣ်လၢအပာ်ကဲဧါန့ၣ် ပှၤသးစၢ်န့ၣ် နသ့ၣ်ညါလီၤနီၤ. အဝဲသ့ၣ်မ့ၢ်ထံၣ်နၤတဲ အ့ ယမိၢ်ကွၢ်တၢ်ကစီၣ်မးမးလီၤန့ၣ် အအိၣ်ဒီးမဲာ်နံၤမဲာ်အ့ဒီး အဝဲန့ၣ်ဟံးစုကွၢ်မဲာ်မးနီၤ. အဃိန့ၣ် မိၢ်ပၢ်လၢအဂ့ၤန့ၣ် အဖိဂ့ၤနီၤ. ကွၢ်လီၤအဲၣ်ညါ လၢန့ၣ် အဝဲန့ၣ် ဘီၣ်အုၣ်ဖိတဂၤန့ၣ်လီၤ လၢယဖိခွါ န့ၣ်မုၢ်ဂၤ လၢတဖှဲ, လၢတဖှဲန့ၣ် ပိာ်ခွါလဲလဲလီၤ. အဝဲန့ၣ်ဟဲလၢ Utah ဟဲလၢဖဲလဲၣ်တနီၤလဲၣ်နီၤ. အဃိန့ၣ် ယဟးဆါဝဲဒၣ် ticket တခါန့ၣ်လၢ ကမၤအါထီၣ်ကဒီးစ့စဲးလၢကမၤစၢၤမုာ်မဲဖိဃဲနီၤ. ဒီးယလဲၤလၢအဝဲသ့ၣ်အဖှဲးကျါနီၤ. ဒီးအူကလံၤမုၢ်က့နီၤ အဝဲသ့ၣ်တဲဒၣ် ကွၢ်တၢ်ကစီၣ်မးမးလီၤ subscribe မးမးလီၤနီၤ. အဃိန့ၣ် ပမ့ၢ်ဟးထံၣ်ဘၣ်ပှၤဟံးစုကွၢ်မဲာ်ဝဲ ကသးခုယ့ၣ်. အဃိန့ၣ် ဒိသကိးဂၤဒီးတၢ်ဂီၤဝဲန့ၣ် ဆဲးသးတစဲး ဒိတၢ်ဂီၤမုၢ်န့ၣ် လၢအံၤတဖှဲးစ့ၢ်ကီးနီၤ အဝဲန့ၣ်ဟ့ၣ်လီၤ ပှ့ၤ ticket န့ၣ် တဂၤတဘ့ၣ်တဂၤတဘ့ၣ် တနီၤန့ၣ်ခံဘ့ၣ်နီၤ, အဝဲန့ၣ် ပန့ၢ်တိၢ်မၤဘူၣ်ယဲၢ်ပီၢ်ညါအဃိန့ၣ် မုၢ်ဂၤတဂၤန့ၣ် အမဲာ်ဆှးဒိတၢ်ဂီၤ တဒိတၢ်ဂီၤဘၣ် အိၣ်ဒံး မုၢ်ဂၤလၢယဒိသကိးတၢ်ဂီၤအိၣ်တဂၤ အဝဲန့ၣ် တအိၣ်လၢယ phone ဘၣ်အဃိန့ၣ် ဟးလၢကျဲကပၤဒီး ပှၤမ့ၢ်ဟ့ၣ်စုကွၢ်မဲာ်ဘၣ် ကယသးခုယ့ၣ် ဝဲအံၤစ့ၢ်ကီး မုၢ်ဂၤတဂၤအံၤဒီး အဖိခွါ အဖိမုၣ်အဒဲမုၣ်သ့ၣ်အသ့ၣ်ညါဘၣ်နီၤ, ပျီဒိၣ်မး အဝဲသ့ၣ်စ့ၢ်ကီးဟဲလၢအဝဲန့ၣ် စ့ခါခဲစ့ၢ်လီၤ, ဟဲဟ့ၣ်ဂံၢ်ဟ့ၣ်ဘါ ဟဲကွၢ်ဒိတၢ်နီၤ, ဟဲထံၣ်လိာ်သးဒီးသမူသကိး, ဒီးယဟးဆါဝဲဒၣ် ticket တခါန့ၣ်နီၤ, အဝဲသ့ၣ်ပှ့ၤစၢၤဝဲက့ၤ, အဃိန့ၣ် support အဝဲန့ၣ် ဘၣ်ကီဘၣ်ခဲတၢ်လိၣ်သ့ၣ်တဖၣ်န့ၣ်နီၤ, တဂၤတစဲးတဂၤတစဲး, ဒိသကိးတၢ်ဂီၤဒီးအဝဲသ့ၣ်သးခုယ့ၣ် လၢအံၤ ဒ့မုၣ်ဖိခံဂၤသၢဂၤအံၤနာ်က့နီၤ, ပှၤသးစၢ်ဖိလၢအဝဲသူၣ်အိၣ်သးအိၣ်တၢ်န့ၣ် ပသ့ၣ်ညါလီၤ. အဝဲန့ၣ်ပှ့ၤစၢၤ ticket တဂၤတဘ့ၣ်က့ၤ, မ့ၢ်ဝံၤန့ၣ်တဲနီၢ်ပဒိတၢ်ဂီၤဒီးနၤသ့ဧါနီၤ, အဃိန့ၣ် ဘၣ်သ့ၣ်သ့ၣ်အမိၢ်အပၢ်ကကွၢ်တၢ်ကစီၣ်ဒီး အဝဲန့ၣ်ကသ့ၣ်ညါဝဲကထံၣ်ဘူးဝဲမ့ၢ်နီၤ, အဃိန့ၣ်ထံၣ်ဘၣ်သူၣ်ဘီၣ်သးစၢ်လၢသူၣ်အိၣ်သးအိၣ်တၢ်လၢထံလီၢ်ကီၢ်ပူၤဒ်အံၤနီၤ, ဒီးတသ့ဖဲအသ့မၤစၢၤဝဲန့ၣ်မ့ၢ်တၢ်သးခု, ဘၣ်မနုၤဃိလဲၣ် ပကဲသူၣ်ဘီၣ်သးစၢ်န့ၣ် တနီၤနီၤန့ၣ် ထီၣ်ကၠိတမ့ၢ်လၢစ့အိၣ်ဘၣ်မ့ၢ်, တနီၤနီၤန့ၣ် အိၣ်ဒၣ်ဒ်လၢကၠိဖိပတီၢ်အဃိန့ၣ် လၢအဝဲသ့ၣ်မၤန့ၢ်မၤသ့ဝဲယဲၢ်ဘၣ် 10 အခံဘၣ်သၢဘၣ်နီၤ, ပမ့ၢ်ထံၣ်န့ၣ်ကဲတၢ်သးခုလီၤ. တမ့ၢ်လၢအဝဲန့ၣ် ပသးလီထံၣ်ဝဲဒၣ်အဝဲသ့ၣ်ဟ့ၣ်တိၢ်မၤဘူၣ်စ့န့ၣ်မး, ပသးလီထံၣ်ဝဲဒၣ်အဝဲသ့ၣ်တၢ်သးအိၣ်မ့ၢ်နီၤ. အဃိန့ၣ် သးစၢ်ဖိခံဂၤသၢဂၤအံၤစ့ၢ်ကီးလီၤအဲၣ်လီၤကွံ လၢအံၤန့ၣ် ဒ့မုၣ်တဂၤန့ၣ် အဒိၣ်တၢ်ဂ့ၤမး, ယဆိကမိၣ်ဒ်အဝၤအဲၣ်အီၤဖးဒိၣ်ညါ, ခီၣ်ထံးတသီန့ၣ် အဝဲဆ့ၣ်နီၤ သးလီဆ့ကၤတဘ့ၣ်ခံဘ့ၣ်ဆ့ကညီန့ၣ် အဝၤဟဲကၠီန့ၣ် အစ့ဝံၤအဝၤက့ၤ ယတထံၣ်အဝၤမူနီၣ်ဘၣ် နာ်က့အဝဲဒိၣ်တၢ်ဂ့ၤမး, ဆ့ၣ်နီၤခိးဆၢယၤဆဲးဒီနံၤနီၤ တၢ်ကိးကျါန့ၣ် တနံၤခံနံၤတနံၤနာ်က့ ယတပၢၢ်ထီၣ်ဒံးဘၣ် အဝဲဟဲတုၤလၢ ground ပူၤလံနီၤ ဟဲပာ်လီၤစၢၤမၤစၢၤ ဟးလီၤခီဒီး အဝဲန့ၣ် အဒဲတဖျၢၣ်န့ၣ် ကၢ်ယူၤကွံာ်ဧါနီၤ, အဃိန့ၣ် သၢသီတသီဒ်န့ၣ် တဆါလၢဆ့ကၤဘၣ်နီၤ, ဆါဆ့ကၤန့ၣ်တစဲးတမှဲၤယဲ ဆ့ကညီ အဝဲန့ၣ် ယနၢ်ဟူပှၤကးဆ့မုၢ်ယဲၢ်ဖဲ ယလဲၤကၠီဆ့မုၢ်ယဲၢ်ဖဲဒီဒူၣ်ဒီး ပှၤဒူၣ်န့ၣ် တဟဲဃီၤကွၢ်ဘၣ်နီၤ, ဆါတဘ့ၣ်တပီၢ်မးလီၤ, နာ်က့သ့ၣ် ပှၤလၢအဃၣ်ဃၢၤဆါတၢ်အိၣ်က့ၤမး အံၤ ဒီးယလဲၤကဒီးလၢအဝဲန့ၣ် Asia နီၤ, ကညီတၢ်အီၣ်ကျါ ကၠီဝဲအံၤန့ၣ် အအိးထီၣ်ဝဲဒၣ်စဲးသီသီလီၤ. ဒီးပတဲတဲတဲသကိးဒၣ်ဒ်မ့ၢ်ဝဲလဲၣ်, အဝဲမ့ၢ်ပှၤအိၣ်ဟဲလၢမိၢ်ခံဒ်သိးသိးယၤ, မိၢ်ခံမးန့ၣ် ပှၤမိၢ်ခံတီတီလီၤ, အဝဲအိၣ်ဝဲဒၣ်လၢ စဲးသိကုန့ၣ်လၢ နမ့ၢ်အိၣ်ဝဲဒၣ်လၢမိၢ်ခံန့ၣ် ယဲယအိၣ်လၢလဃါလိၤ စဲးသိကုန့ၣ် အိၣ်လၢအဖီခိၣ်တစဲးဘူးဘူးဖိလီၤ. ဒီးအဝဲအဝဲၢ်ကၠီန့ၣ် အနီၣ်ဝဲဒၣ်သိလ့ၣ်ဖးဒိၣ် တီတၢ်ဖိတၢ်လံၤတီဆှၢဝဲ ပှၤသ့ၣ်ညါအီၤဒီဒူၣ်မး. အဃိန့ၣ် ပတဲတဲတဲဒၣ်သ့ၣ်ညါလိာ်က့ၤသး ပှၤမိၢ်ခံဖိ အဝဲဆါတၢ်အီၣ်တၢ်အီသ့ၣ် ယစဲးအိၣ်ဒီဒူၣ် အဝဲန့ၣ် လၢဖးဃံတခါန့ၣ် ဟဲဝဲဒၣ်လၢ နီၢ်ဘူၣ်ဘီကစၢၢ်မး တၢ်ဒၣ်ဝဲန့ၣ်တပၤ အနၢမူညါ အနၢဒ်သိးပအံ ဒီးအဝဲန့ၣ် တယီဘီအစံးသ့ၣ် မၤလီၤဝဲတဲာ်သၣ်သ့ၣ်လၢချၢၣ်လးတပၤန့ၣ် အဃိန့ၣ် သုမ့ၢ်အိၣ်လၢ ရှူရိၤ န့ၣ် လဲၤပှ့ၤအီၣ်စၢၤဖဲန့ၣ်နီၤ လဲၤ support စၢၤ အမိၢ်ခံ ပှၤလၢအလဲၤလၢ ရှူရိၤ သ့ၣ်တဖၣ်န့ၣ် သုထူဘီ သုဟးလိာ်ကွဲဧါနီၤ သုဟးအီၣ်တၢ်အီတၢ်အဆၢကတီၢ်န့ၣ် လၢအံၤန့ၣ် မုၢ်ဂၤခံဂၤန့ၣ် အမၤတၢ်ဆူၣ်မး အဝဲမၤတၢ်လၢ hotel နီၤ အဃိန့ၣ် ကတဲာ်ကတီၤလီၢ်မံလီၢ်ဂဲၤသ့ၣ်အဃိသတးန့ၣ်နီၤ နဘၣ်စံးဘျုးဘၣ်မုၢ်ဂၤခံဂၤ hotel တဖျၢၣ်လၢယလဲၤအိၣ်န့ၣ် ပှၤကညီဖိဒီဒူၣ်အဃိသတးန့ၣ်နီၤ ဖဲလၢသုဟးသူၣ်ဖှံသးညီအဆၢကတီၢ်န့ၣ် အဝဲသ့ၣ်ကျဲးစၢးနီၤ မၤတၢ်တပှၢ်ပှၢ်လီၤအဃိန့ၣ် ယထံၣ်အဝဲသ့ၣ်အိၣ်ဒံးတဂၤဒံးနီတဂၤန့ၣ်နီၤ သၢဂၤလွံၢ်ဂၤညါ အဝဲန့ၣ်လၢပှၤကညီမၤတၢ်ဖဲန့ၣ် ထံၣ်ဘၣ်အဝဲသ့ၣ်သးခုစ့ၢ်ကီးလီၤ. ဒိသကိးတၢ်ဂီၤတဘ့ၣ်ဂၤလီၤ. လၢတဖှဲး လၢတဖှဲးန့ၣ် ပှၤလၢအမၤစၢၤတၢ်လၢဖဲန့ၣ်နီၤ ပှၤရှူရိၤဖိသ့ၣ်တဖၣ် အိၣ်ဒံးတဘျုးဂၤဒံးလၢယဟးဆါ ticket တနံၤန့ၣ် ကၠီခံဂၤန့ၣ် ဟးပီၢ်ခံပှၤခံဂၤန့ၣ် တဲအီၤဒိတၢ်ဂီၤဒီးတအဲၣ်ဘၣ် ဟ့ၣ်အီၤဆ့ကညီတဂၤတဘ့ၣ်ဒီး ဘၣ်ဟ့ၣ် ဘၣ်တဲညါဟံးဟံးဟံး တအဲၣ်ဘၣ်စံၣ်န့ၣ်ယၤ. အဃိန့ၣ် မ့ၢ်ဒၣ်ပှၤစှၤဂၤကျါလီၤ အိၣ်ဒံးတနီၤဒံးလၢအတပာ်လၢတၢ်ဂီၤပူၤနီၤ အဝဲသ့ၣ်မၤဂ့ၤကတၢၢ်လီၤ. သရၣ်မုၣ်လၢမ့ၢ်ဖီစိအနီၢ်ကစၢ်ဒၣ်ဝဲန့ၣ် ပှၤ တညီဘၣ်နီၤ, နကဲပှၤရဲၣ်ကျဲၤဒၣ်န့ၣ်နီၤ, ပှၤဃုပၠးအ camera ဒီးအ drone ဒံး, အကစၢ်န့ၣ်လၢတၢ်ကိၢ်ကျါန့ၣ် ဒီနံၤဒီနံၤ, မ့ၢ်သးထီၣ်သူလၢာ်လံသးကညီၤနီၤ, ဒိးခီဖံးမးတချုးလၢၤဘၣ်နီၤ, မၤတၢ်ဆူၣ်ထဲလဲၣ်န့ၣ် တလိၣ်တဲဘၣ်အဃိန့ၣ် ပစံးဘျုးဘၣ်မ့ၢ်နီၤ, ပှၤလၢရဲၣ်ကျဲၤတၢ်ဒ်ဒီး ပလဲၤမၤသကိးဘၣ်တၢ်မ့ၢ်အဃိန့ၣ် ပှၤလၢဟ့ၣ်လီၤသးဒ်အိၣ်မ့ၢ်နီၤ, အဃိန့ၣ် ပှၤလၢ ရှူရွန် ကိးဒ်နီၢ်ဂၤဒဲး အဝဲသ့ၣ်မၤဝဲဒၣ်အဂ့ၤကတၢၢ်လီၤ. အဃိန့ၣ် ပထံၣ်ဘၣ်ပှၤကညီဖိဟဲအါအါဂီၢ်ဂီၢ်ဒံး မ့ၢ်တၢ်သးခုလီၤ. ဒီးပှၤဟဲဃုတၢ်မၤဘူၣ်အါဘၣ် ပှၤန့ၢ်ဘၣ် ပှၤလၢအခီၣ်ခၢၣ်န့ၢ်ဘၣ်တိၢ်မၤဘူၣ်အိၣ်ဒီဒူၣ်ဒီထၢစ့ၢ်ကီးလီၤ. အဝဲန့ၣ်လၢန့ၣ် လံၤလံၤမုၢ်လ့လၢအခၢၣ်သးန့ၣ်နီၤ လၢ Des Moines အဖွဲ့ အဝဲသ့ၣ်ဟူးဂဲၤသပှၢ်စ့ၢ်ကီးလီၤ လၢတၢ်ကသူၣ်ထီၣ်ဝဲဒၣ်ဖိၣ်ဃဲကၠိအဂီၢ်နီၤ, အိၣ်လၢ Des Moines န့ၣ် ဟဲဆါတၢ်န့ၣ် ဒိးခီဖံးမးတချုးလၢၤဘၣ်နီၤ, ခီၣ်ဒ့သ့ၣ်န့ၣ် ဘၣ်အၢလၢကၠီ နသ့ၣ်ညါလီၤနီၤ, မၤတၢ်ဆူၣ်တလၢနီၤ, ပှၤလၢအတမၤတၢ်လၢယၤန့ၣ်နီၤ အိၣ်လီၤတဲာ်တဲာ်တဲာ်န့ၣ် ဆဲးသးချုးမ့ၢ်နီၤ, ပှၤလၢအမၤတၢ်ဆူၣ်ဒ်န့ၣ် ဆဲးသးတချုးဘၣ်. လၢဒ့မုၣ်မုၢ်ကၢတဂၤဃီန့ၣ် လၢအဝဲန့ၣ် ဟဲမၤစၢၤယၤနီၤ, ခံသီအတီၢ်ပူၤန့ၣ် လၢန့ၣ် ယလဲၤကိးဒီးယဖိ ယဝၤ ယကွၢ်မဲာ်သးမးတချုးဘၣ် ဒီနံၤဒီနံၤန့ၣ်ဟါနီၤ ဒီးယဖိဒိၣ်မုၣ်နီၤ ဘူးကဟဲက့ၤမးန့ၣ် ကက့ၤလီၤမးန့ၣ် ထံၣ်ဘၣ်မဲာ်သးတဘျါလီၤနီၤ, ယဝၤဒ်ဘၣ်ကွၢ်ဖိလဲၤကိၣ်နီၤ ဒီးယမၤတချုးဒီနံၤ ယမၤမတၤလဲၣ်သ့ၣ်ညါယဝၤ ဟ့ၣ် အဝဲန့ၣ်မ့ၢ်ဒၣ်တၢ်ဂီၤတနီၤလၢ Sharon South Dakota လီၤနီၤ, မုာ်ဒိၣ်မး ပျီဒိၣ်မး ဒ်န့ၣ်အသိးကဲဘျုးကဲဖှိၣ်စ့ၢ်ကီးနီၤ, ပှၤလၢအလဲၤဆါဆ့ကၤလၢဃုအါထီၣ်တိၢ်မၤဘူၣ်အိၣ်တဘျုးဂၤ, ဒီးအဝဲန့ၣ် ယနၢ်ပၢၢ်လၢအဝဲသ့ၣ်ကန့ၢ်စ့ၢ်ကီးတိၢ်မၤဘူၣ် ဒ်န့ၣ်အသိးပှၤလၢဟဲဆါအီၣ်တၢ်သ့ၣ်တဖၣ်ကိးဂၤဒဲးပစံးဘျုးနီၤ, ဆဲးသ့ၣ်တဖၣ်န့ၣ်နီၤ, ပလဲၤပတဲအီၤလၢပှ့ၤစၢၤထံကဲတဂၤတဘ့ၣ် 10 10 န့ၣ် ပှ့ၤစၢၤဝဲက့နီၤ, အစးဒၣ်စံးပျဲအတပျဲအပတသ့ၣ်ညါဘၣ်, ဘၣ်ဆၣ်ဒီးလၢတၢ်သူၣ်အိၣ်သးအိၣ်န့ၣ်မၤစၢၤဝဲအဃိန့ၣ်နီၤ, ပစံးဘျုးအဝဲသ့ၣ်ကိးဒံကိးနီၢ်ဂၤဒဲးနီၤ, အဝဲန့ၣ်မ့ၢ်ဒၣ်တနံၤညါတၢ်ကစီၣ်လီၤ. မိၢ်ခံမုၣ်န့ၣ် သးဝံၣ်ဒၣ်ကနၣ်မုာ်ဒိၣ်မး, မ့ၢ်မိၢ်ခံဒ်သိးယၤဒ်သးဝံၣ်ဒၣ်ဒ် နနၢ်ပူၤကလဲၤသ့ၣ်ဖးနီၤနီၤ. So beautiful သရၣ်မုၣ်, thank you. Hello. Me, I love Karen people. Alright. ဘၣ်ကိးမံၤပှၢ် ဘၣ် Mexican, I like you. တၢ်ဂၤအံၤကဲ Mexican ဟဲကွၢ်စူၣ်ယၤလံ, ဟဲ Mexican ဟဲကွၢ်စူၣ်ယၤတဂၤလံ, လၢယၤထံၣ် Okay, နၤလၢအဂ့ၤကိးဂၤဒဲး, ဆၢမုၢ်လၢ်လၢသုဒိကနၣ်ဝဲဒၣ်တၢ်ကစီၣ်မုာ်လီၤ. သုမ့ၢ်အိၣ်ဒီးပျုၢ်ထီၣ်သရိာ်ထီၣ်ဝဲဒၣ်ဒ်တဂ့ၤ, ဟးထၢနုာ်မ့ၣ်အူလၢသုခံပူၤတဂ့ၤနီၤ, သုခံပူၤကသဲၣ်ဖးဝဲန့ၣ်, နၤလၢအဂ့ၤ ထံၣ်လိာ်သးလၢခဲမုၢ်ဆ့ၣ်နီၤ. Bye bye. Subscribe စ့ၢ်ကီးဝဲဒၣ်လၢ Global ကညီ News YouTube channel.